ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 25 သီ 2022, ဒီးပကမၤလိသကိးလံာ်ထါစံးထီၣ်ပတြၢၤယုၢ် 116 ဆၢဖိ 1 ပတုၤ 19 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, တနံၤအံၤမ့ၢ်ဝဲဒၣ်ခရံာ်အိၣ်ဖျဲၣ်အမုၢ်နံၤ, လၢပဝဲပှၤခရံာ်ဖိတဖၣ် ပသူၣ်ခုသးခု သူၣ်ဖှံသးညီ အိၣ်ဒီးတၢ်ဘူၣ်ထီၣ်ဘါထီၣ် တၢ်စံးထီၣ်ပတြၢၤကစၢ်ယွၤလီၤ. ဒီးပဝဲဒ်ပမၤလိလံာ်စီဆှံတနံၤတဆၢဒိၣ်အသိးန့ၣ်ဒီး, ပအိၣ်ဒီးပတၢ်ရဲၣ်တၢ်ကျဲၤ 116 စံးထီၣ်ပတြၢၤလၢပကမၤလိသကိးအီၤ ကစၢ်ယွၤကအိၣ်ဒီးပှၤ ကစၢ်ယွၤဆိၣ်ဂ့ၤက့ၤပှၤ, ပကနူာ်ပၢၢ်နၢ်ပှၤ ပကသးဖးသးဆးလၢခရံာ်အိၣ်ဖျဲၣ် ပကသူၣ်ခုသးခု ပတၢ်သးခုကအါထီၣ် ကဒိၣ်ထီၣ်ကလၢပှဲၤထီၣ်လၢပတၢ်ဆိကမိၣ်ခရံာ်အိၣ်ဖျဲၣ်အဂ့ၢ်, ဒီးလံာ်စီဆှံတတီၤအံၤအတၢ်မ့ၢ်တၢ်တီအဃိကသ့ဒၣ်ဝဲ, ကွၢ်လီၤက့ၤပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ အိၣ်ဆိးလီၢ်ကျဲတပူၤလၢ်လၢ် ပကအိၣ်ဒီးခရံာ်အိၣ်ဖျဲၣ်အသး လၢပကသးခုလၢလၢပှဲၤပှဲၤလၢကစၢ်အပူၤကသ့ဒၣ်ဝဲ, ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဘူၣ်သကိးဘါသကိး စံးထီၣ်ပတြၢၤ သူၣ်ဝံၣ်သးဆၢ အီၣ်သကိးအီသကိး ပကပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. အဆိန့ၣ် ယအဲၣ်ဒိးဆၢဂ့ၤဆၢဝါသုလၢ Merry Christmas to you all န့ၣ်လီၤ. မ်ခရံာ်အိၣ်ဖျဲၣ် အတၢ်အဲၣ်တၢ်ကွံ အတၢ်ဃူတၢ်ဖိး အတၢ်လၢတၢ်ပှဲၤ အတၢ်စီတၢ်ဆှံ ဒီးနံၣ်ထီၣ်သီအတၢ်ဂ့ၤတၢ်ဝါသ့ၣ်တဖၣ် ကတုၤအိၣ်သုကိးဒံကိးနီၢ်ဂၤဒဲးတက့ၢ်. လံာ်စီဆှံ စံးထီၣ်ပတြၢၤယုၢ် 116 ဆၢဖိ 1 ပတုၤ 19 အတၢ်ဂ့ၢ်မိၢ်ပှၢ် အဝဲအံၤန့ၣ်န့ၣ် ဒ်ခ့ခါကျိာ်အံၤန့ၣ်န့ၣ် ပှၤလၢအဘၣ်တၢ်မၤပူၤဖျဲးအီၤလၢတၢ်သံ လၢတၢ်သံစံးထီၣ်ပတြၢၤယွၤအံၤန့ၣ်လီၤ. အဝဲအံၤခရံာ်အိၣ်ဖျဲၣ်ဆၢကတီၢ်မ့ၢ်ဒ်သိးပကပူၤဖျဲးထီၣ်လၢတၢ်သံ, ယွၤအဲၣ်ပှၤဟီၣ်ခိၣ်ဖိအသုတဟးဂီၤတဂ့ၤ, ကန့ၢ်ဘၣ်တၢ်မူအထူအယိာ်လီၤ. လံာ်စီဆှံတတီၤအံၤစ့ၢ်ကီး ခ့ခါကျိာ်အံၤန့ၣ် စံးဝဲဒၣ်လၢပှၤလၢအဘၣ်တၢ်မၤပူၤဖျဲးလၢတၢ်သံ စံးထီၣ်ပတြၢၤယွၤန့ၣ်လီၤ. နီၤလီၤဝဲတဘျုးတီၤလီၤ. တၢတတီၤန့ၣ် ပှၤကွဲးထါတၢ်စူၢ်တၢ်နာ်အဂၢၢ်အကျၢၤ အဆၢဖိ 1 ဒီး 10 လီၤ. ခံတီၤနီၤလီၤဝဲတၢ်မၤအသးလၢအလီၤပျံၤဒိၣ်မး အဆၢဖိ 3 ဒီး 4 လီၤ. သၢတီၤတတီၤနီၤလီၤဝဲကစၢ်ယွၤအတၢ်ဂ့ၤတၢ်ဝါ အဆၢဖိ 5 ပတုၤ 7, လွံၢ်တီၤတတီၤန့ၣ် ပှၤကွဲးထါ မၤန့ၢ်က့ၤတၢ်အိၣ်ဆူၣ်အိၣ်ချ့တၢ်ဘီၣ်တၢ်ညီ အဆၢဖိ 8 ပတုၤ 11, ဒီးယဲၢ်တီၤတတီၤန့ၣ်န့ၣ် တၢ်အၢၣ်လီၤလၢအလုၢ်ထီၣ်တၢ်စံးထီၣ်ပတြၢၤအတၢ်လုၢ်ဆူယွၤ, တၢ်အၢၣ်လီၤလၢအလုၢ်ထီၣ်တၢ်စံးထီၣ်ပတြၢၤအတၢ်လုၢ်ဆူယွၤ, ယွၤလၢအမၤဂ့ၤယၤတဂၤန့ၣ်န့ၣ် ယကမၤဆၢက့ၤအီၤမနုၤ ယကလုၢ်ထီၣ်က့ၤတၢ်လီၤ. အဆၢဖိ 12 ပတုၤ 14, ဒီးဃုတီၤတတီၤန့ၣ်မ့ၢ်ဝဲဒၣ် တၢ်ဆိကမိၣ်ထံဆးတၢ်အၢၣ်လီၤလၢခံကတၢၢ်, အခီပညီန့ၣ် တၢ်အၢၣ်လီၤ ဆိကမိၣ်ထံထံဆးဆး ဒီးအၢၣ်လီၤအသးလၢအခီပညီန့ၣ် ကစံးထီၣ်ပတြၢၤကစၢ်ယွၤတဘိယူၢ်ဃီအံၤန့ၣ်လီၤ. လၢအကျိၤကျိာ်န့ၣ် စံးဝဲဒၣ်လၢ Thanksgiving for many gracious deliverances God had wrought, အဝဲန့ၣ်တၢ်စံးထီၣ်ပတြၢၤကစၢ်ယွၤ မ့ၢ်လၢအမၤပူၤဖျဲးပှၤ ဒီးအဘျုးအဖှိၣ်အတၢ်မၤပူၤဖျဲးပှၤ အါမးသ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဝဲဒၣ် ယကဟ့ၣ်ကၣ် အဆၢဖိ 12 န့ၣ်လီၤ. ယကဟ့ၣ်ကၣ်ယွၤ လၢအမၤဂ့ၤယၤတဂၤ လၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. ဒီးတၢ်ဂ့ၢ်မိၢ်ပှၢ်လၢပဝဲပကမၤလိသကိးအီၤန့ၣ် ပစံးဝဲဒၣ်လၢ ယွၤမၤဘျုးနၤလၢတၢ်ဂ့ၤ, ကနံၣ်, တနံၤန့ၣ် ကနံၣ် ဆိၣ်တၢ်ဟ့ၣ်ဆၢက့ၤန့ၣ်လီၤ. ယွၤမၤဘျုးနၤလၢတၢ်ဂ့ၤ, ကနံၣ်ဆိၣ်တၢ်, ဆိၣ်တၢ်စံးန့ၣ် အၢၣ်လီၤနသး လၢနကဟ့ၣ်ဆၢက့ၤတၢ်လၢကစၢ်ယွၤအံၤန့ၣ်တက့ၢ်. အဃိသတးန့ၣ်ဒီး ပမၤခရံာ်အိၣ်ဖျဲၣ် စးယွၤဟဲလီၤအုၣ်က့ၤခီၣ်က့ၤပှၤ, ပကအိၣ်ဒီးတၢ်အၢၣ်လီၤတၢ်ဆိၣ်တၢ်လၢပကမၤဂ့ၤက့ၤ, အခီပညီန့ၣ် ပကအိၣ်မူက့ၤတၢ်အိၣ်မူအဂ့ၤကတၢၢ် လၢကစၢ်ယွၤအဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ်ဒီး အခီပညီန့ၣ်န့ၣ် ယကဟ့ၣ်ကၣ်ယွၤ လၢအမၤဂ့ၤယၤ လၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. ကစၢ်ယွၤ တၢ်ကတိၤလၢညါန့ၣ် ပအဲၣ်ဒိးတဲဒၣ် ကစၢ်ယွၤန့ၣ်မ့ၢ်ပှၤလၢအမၤဂ့ၤပှၤ တဘိယူၢ်ဃီလီၤ. ပတၢ်ဒၣ်ဝဲ ပတၢ်ဂ့ၤဒၣ်ဝဲ ပဂံၢ်ပဘါဒၣ်ဝဲ တအိၣ်ဘၣ်. ပအိၣ်ဖျဲၣ်ထီၣ်ဒၣ်အခီပညီန့ၣ်န့ၣ် ဘ့ၣ်ဆ့ ဒီးပကက့ၤဒၣ်ဘ့ၣ်ဆ့လီၤ. မ့တမ့ၢ်လၢကစၢ်ယွၤမၤစၢၤပှၤအဃိသတးန့ၣ် ပတၢ်အိၣ်မူန့ၣ်ကမ့ၢ်ဒၣ်တၢ်ကလီကလီလီၤ. အဃိသတးန့ၣ်န့ၣ်ဒီး ယွၤလၢအမၤဂ့ၤယၤ တၢ်ဂ့ၤဘၣ်နၤတဘၢၣ်ဘၢၣ် တဘၢၣ်ဘၢၣ်, အီၣ်ကလီ, အီၣ်ကလီန့ၣ် မ့ၢ်ပှၤမၢအံၤန့ၣ်လီၤ. တၢ်ဂ့ၤဘၣ်နၤတဘၢၣ်ဘၢၣ် တဘၢၣ်ဘၢၣ်, ပအီၣ်ကလီ မ့ၢ်ပှၤမၢအံၤန့ၣ်လီၤ. တၢ်အၢဘၣ်နၤ ဒ်လဲၣ်ဂ့ၤ, ဟ့ၣ်ဆၢက့ၤလၢတၢ်ဂ့ၤသ့န့ၣ်လီၤ. အခီပညီန့ၣ်န့ၣ် တၢ်အၢမံဘၣ်ပှၤဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ကစၢ်ယွၤမၤဂ့ၤပှၤဒီး ပဟ့ၣ်က့ၤဆၢက့ၤအီၤလၢတၢ်ဂ့ၤန့ၣ် သ့ဝဲဒၣ်အံၤန့ၣ်လီၤ. အခီပညီန့ၣ်န့ၣ် ပမ့ၢ်ကွၢ်က့ၤစီၤယိၤသးအတၢ်အိၣ်မူဒီး ဒီပုၢ်ဝဲၢ်ဆါလီၤကွံာ်အီၤလီၤ. ဘၣ်ဆၣ်က့န့ၣ်ဒီး မၤဆၢက့ၤဝဲလၢတၢ်ဂ့ၤ, ဒီးအဝဲဒၣ်တမၤဘၣ်တၢ်လ့ပစီဘၣ်. ယကမၤတၢ်အၢတၢ်သီအဒိၣ်အယိာ်တမံၤဒီး မၤကမၣ်ဘၣ်ကစၢ်ဖဲ အကစၢ်မုၢ်လ့ပစီအခါန့ၣ် အဝဲဒၣ်စံးဝဲဒ်န့ၣ်လီၤ. တၢ်စွဲသူစွဲကမၣ် အဝဲအိၣ်လၢ လီၤဘၣ်လၢဃိာ်ပူၤ, အဝဲဖးန့ၢ်ဝဲဒၣ်ပှၤတၢ်မံမီၢ်, အခီပညီန့ၣ် ပှၤတသ့ၣ်နီၣ်ထီၣ်က့ၤအီၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကစၢ်ယွၤဒုးဘၣ်အီၤလၢအဘျုးအဖှိၣ်ဒီးလၢခံဒီး အဝဲဒၣ်ကဲထီၣ်ဘၣ်က့ၤဖးန့ၢ်ဝဲဒၣ်စီၤပၤအတၢ်မံမီၢ်, ဒီးအဝဲဒၣ်ကဲထီၣ်ဘၣ်က့ၤဝဲဒၣ် စီၤပၤခံဂၤတဂၤအံၤန့ၣ်လီၤ. ဒီးအဝဲဆိၣ်လီၤစ့ၢ်ကီးအသးလၢအခီပညီအဒီပုၢ်ဝဲၢ်စဲန့ၣ်န့ၣ် ကအံးထွဲကွၢ်ထွဲအီၤ, ဒီးအဝဲကဲထီၣ်ဘၣ်စီၤပၤဒီးအဒီပုၢ်ဝဲၢ်စဲန့ၣ် ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီတၢ် လၢအခီပညီန့ၣ်န့ၣ်မ့ၢ် အဝဲကဟ့ၣ်ဆၢက့ၤတၢ်အၢ လၢအဒီပုၢ်ဝဲၢ်သ့ၣ်တဖၣ်အဂီၢ်ဧါန့ၣ်လီၤ. ဘၣ်ဆၣ်က့န့ၣ်ဒီးအဝဲဒၣ်အၢၣ်လီၤအသးလၢ တမၤဆၢက့ၤအဒီပုၢ်ဝဲၢ်သ့ၣ်တဖၣ်လၢတၢ်အၢအံၤဘၣ်န့ၣ်လီၤ. အဃိသတးန့ၣ်ဒီး အၢၣ်လီၤအသး ဆိၣ်လီၤအသး တၢ်ဂ့ၤလၢအဘၣ်အီၤအဖီခိၣ်န့ၣ်န့ၣ် တမၤဆၢက့ၤလၢတၢ်အၢဘၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် အဲၣ်ယွၤကညးကိးထီၣ်အီၤ ပူၤပျုၢ်တၢ်သံတၢ်ကိၢ်ဂီၤအံၤန့ၣ်လီၤ. အဆၢဖိ 1 ပတုၤလၢ 4 န့ၣ်လီၤ. ဖဲကပဖးန့ၣ် ခ့ခါဒုဒီး အဝဲနီၤလီၤဝဲဒၣ် တဘျုးတီၤပတုၤလၢဃုတီၤညါ, အဝဲဒုဒီးပကမၤလိလွံၢ်တီၤလီၤနီၤ. တၢတတီၤန့ၣ်န့ၣ် အဲၣ်ယွၤကညးကိးထီၣ်အီၤ ပူၤပျုၢ်တၢ်သံတၢ်ကိၢ်ဂီၤအံၤန့ၣ်လီၤ. ပကဘၣ်အဲၣ်ကစၢ်ယွၤ, ပကဘၣ်ဃ့ကညး, ပကဘၣ်ကိးထီၣ်ကစၢ်ယွၤဒီး အဝဲအံၤန့ၣ်န့ၣ် ပကပူၤဝဲဒၣ်လၢပျုၢ် ပူၤတၢ်သံဒီးတၢ်ကိၢ်တၢ်ဂီၤအံၤန့ၣ်လီၤ. အဆၢဖိ 1 ပတုၤလၢ 4 လီၤ. ယအဲၣ်ယွၤကွံယၤလီၤ. အဂ့ၢ်ဒ်အံၤ, ကနၣ်ယကလုၢ်, ဒီးယဃ့ကညးလီၤ. ယတၢ်ဃ့ကညးလီၤ. မ့ၢ်အဒိကနၣ်ယကလုၢ်, ဒီးယကိးထီၣ်အီၤ တစိၤဒၣ်ယၤလီၤ. တၢ်သံအပျံၤအိၣ်ဝးတရံးယၤ, ဒီးပျုၢ်ပူၤအတၢ်ကိၢ်တၢ်ဂီၤန့ၣ်ထံၣ်န့ၢ်ယၤလီၤ. ယထံၣ်န့ၢ်တၢ်ကိၢ်တၢ်ဂီၤ, ဒီးတၢ်သူၣ်အုးသးအုးလီၤ. ယကိးထီၣ်ယွၤအမံၤ, ယွၤဧၢ, မၤထူၣ်ဖျဲးယၤ, မၤထူၣ်ဖျဲးလၢ်ယၤန့ၣ်တက့ၢ်. အဃိသတးန့ၣ်န့ၣ်ဒီး ပမ့ၢ်အဲၣ်ယွၤ, နမ့ၢ်ကိးထီၣ်ကစၢ်ယွၤ, အဝဲန့ၣ်ကစၢ်ယွၤကအိၣ်ဒီးနၤ, ဒီးကစၢ်ယွၤကမၤပူၤမၤဖျဲးနၤ, အဝဲအံၤန့ၣ်န့ၣ် နကထူၣ်ဖျဲးထီၣ်လၢတၢ်သံတၢ်ကိၢ်တၢ်ဂီၤ ပျုၢ်ပူၤ အတၢ်မၤအၢမၤနးသ့ၣ်တဖၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ကညီသးအိၣ် အိၣ်ဘှံးဟ့ၣ် မဲာ်ထံ တၢ်သံကီၢ်မူန့ၣ် အခီပညီန့ၣ် ကစၢ်ယွၤကသးကညီၤက့ၤပှၤ, ဒီးကသးအိၣ်ပှၤ, ဒီးကဟ့ၣ်ပှၤတၢ်အိၣ်ဘှံး, ဒီးလၢမဲာ်ထံ ဒီးလၢတၢ်သံအလီၢ်န့ၣ်န့ၣ် ပကဒိးန့ၢ်ဘၣ်က့ၤဝဲဒၣ်ကီၢ်မူအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 5 ပတုၤလၢ 9 လီၤ. ယွၤသးကညီၤတၢ်ဒီးတီဝဲလိၤဝဲ မ့ၢ်မးပကစၢ်သးအိၣ်တၢ်လီၤ. အခီပညီန့ၣ်န့ၣ် ကစၢ်ယွၤန့ၣ်န့ၣ် မ့ၢ်ပှၤလၢအသးကညီၤတၢ်သးအိၣ်တၢ်လီၤ. ယွၤအံးက့ၤကးက့ၤပှၤလၢအတမၤလိဘၣ်တၢ်ဘၣ်လီၤ. ယဘၣ်တၢ်ဆီၣ်လီၤယၤဒီးအုၣ်က့ၤခီၣ်က့ၤယၤလီၤ. ယသးယဲဧၢ, က့ၤက့ၤဆူနတၢ်အိၣ်ဘှံးတက့ၢ်. အဂ့ၢ်ဒ်အံၤ, ယွၤမၤဂ့ၤလံနၤလံ. အဂ့ၢ်ဒ်အံၤ, နမၤပူၤဖျဲးယသးလၢတၢ်သံ, ယမဲာ်လၢမဲာ်ထံ, ယခီၣ်လၢတၢ်ဘၣ်တိၢ်န့ၣ်လီၤ. ယကလဲၤတၢ်လၢယွၤအမဲာ်ညါလၢကီၢ်မူပူၤန့ၣ်လီၤ. အဃိသတးန့ၣ်န့ၣ်ဒီး မ့တမ့ၢ်လၢပလဲၤတၢ်လၢကစၢ်ယွၤအမဲာ်ညါအဃိသတးန့ၣ်ဒီး ပတၢ်လဲၤန့ၣ်အိၣ်ဒၣ်ပလဲၤတၢ်လၢကီၢ်သံလီၤ. ခီပညီန့ၣ်န့ၣ် ပှၤလၢအကမၤအၢမၤနး မၤကီမၤခဲ မၤတံာ်မုၢ်တံာ်တာ် ဆီၣ်ဘံၣ်ဆီၣ်ဘၢ မၤကိၢ်မၤဂီၤ မၤနးမၤဖှီၣ်ပှၤသ့ၣ်တဖၣ်အိၣ်ဝးတရံးပှၤလီၤ. တၢ်လီတၢ်ဝ့ၤ တၢ်ကဘျံးကဘျၣ် အခီပညီတၢ်ကူၣ်အၢကၠီၣ်သီသ့ၣ်တဖၣ်အိၣ်ကလုာ်ကလုာ်မျိုးမျိုးလီၤ. မ့တမ့ၢ်လၢပလဲၤတၢ်လၢကစၢ်ယွၤအမဲာ်ညါအဃိသတးန့ၣ်ဒီး မ့ၢ်ဒၣ်ပလဲၤတၢ်လၢကီၢ်သံအပူၤန့ၣ်လီၤ. အဃိသတးန့ၣ် ပဘၣ်လဲၤတၢ်လၢကစၢ်ယွၤအတၢ်အံးထွဲကွၢ်ထွဲ ကစၢ်ယွၤအတၢ်ခုကယာ် ကယာ်ပှၤ ကစၢ်ယွၤအတၢ်မၤပူၤဖျဲး ကစၢ်ယွၤအတၢ် ကစၢ်ယွၤအမဲာ်ညါ လၢကစၢ်ယွၤ ကမၤစၢၤပှၤ ကသးအိၣ်ပှၤ ကအံးထွဲကွၢ်ထွဲပှၤ ကမၤပူၤဖျဲးပှၤလၢတၢ်သံ ပျုၤအပျံၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် နးဖှီၣ်နးယွၤ မၤဂ့ၤယၤ, အခီပညီ ပဘၣ်တၢ်နးတၢ်ဖှီၣ် ပဘၣ်နာ်ကစၢ်ယွၤ, ဒီးကစၢ်ယွၤန့ၣ် ကမၤဂ့ၤပှၤလီၤ. ဆိၣ်တၢ်, အဝဲတၢ်ဆိၣ်တၢ်ဆှၢ ပအၢၣ်လီၤလီၤ. အခီပညီ ပကဟ့ၣ်ဆၢ ပအၢၣ်လီၤပသး, ဆိၣ်တၢ်မၤဘူၣ်ပတြၢၤနၤ, မၤဘူၣ်စံးယၤန့ၣ် ပကဟ့ၣ်ဆၢက့ၤကစၢ်ယွၤလၢအမၤဂ့ၤပှၤ, အဃိသတးန့ၣ်န့ၣ်ဒီး နးဖှီၣ်နးယွၤမၤဂ့ၤယၤ, ဆိၣ်တၢ်မၤဘူၣ်ပတြၢၤနၤ, အဃိသတးန့ၣ်ဒီး ကစၢ်ယွၤလၢအမၤဂ့ၤယၤ လၢတၢ်ခဲလၢာ်အဃိန့ၣ် ယကမၤက့ၤဆၢက့ၤအီၤလၢတၢ်မနုၤတမံၤလဲၣ်. အဃိသတးန့ၣ်ဒီးအိၣ်ဒၣ် ပဘၣ်အၢၣ်လီၤဒီးပဘၣ်ဟ့ၣ်ဆၢက့ၤ တၢ်စံးထီၣ်ပတြၢၤကစၢ်ယွၤ တၢ်စံးဘျုးတၢ်သ့ၣ်ညါက့ၤ ကစၢ်ယွၤအဘျုးအဖှိၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10 ပလၢ 14 လီၤ. ယနာ်တၢ်သတးဒီးယကတိၤတၢ်လီၤ. အဃိသတးန့ၣ်ဒီး တၢ်လၢပကတိၤတၢ်န့ၣ် ကဘၣ်မ့ၢ်လၢ ပနာ်အီၤအဃိလီၤ. ပမ့ၢ်တနာ်အဃိန့ၣ်န့ၣ် တဘၣ်ကတိၤတဂ့ၤ. အခီပညီန့ၣ် ယွၤအဘီအမုၢ်ကပၢက့ၤတၢ်, ယွၤအစိကမီၤကပၢက့ၤတၢ်, အခီပညီ ပှၤခဲလၢာ်န့ၣ် ကသ့ၣ်ညါက့ၤကစၢ်ယွၤ, ပနာ်အီၤအဃိသတး ပကတိၤတၢ်လီၤ. အခဲအံၤန့ၣ် ပတထံၣ်တၢ်အိၣ်သးတၢ်မၤအသးဒ်အံၤဒ်အံၤဘၣ်ဆၣ်က့ ပနာ်လၢတၢ်သ့ၣ်တဖၣ်အံၤန့ၣ် ကလၢထီၣ်ပှဲၤထီၣ် ယွၤလၢအဂ့ၤ, ယွၤလၢအအိၣ်ဒီးတၢ်စိတၢ်ကမီၤ, ယွၤလၢအမၤဂ့ၤမၤဘျုးတၢ် အဝဲပှၤဟီၣ်ခိၣ်ဖိခဲလၢာ်ကဘၣ်ဟဲက့ၤဆူအအိၣ်အံၤန့ၣ်လီၤ. ယနာ်တၢ်သတးဒီးယကတိၤတၢ်လီၤ. ယဲဒၣ်အံၤ ယဘၣ်တၢ်နးတၢ်ဖှီၣ်ဒိၣ်မးလီၤ. လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယစံးပှၤကညီမ့ၢ်ပှၤကတိၤကဘျံးကဘျၣ်တၢ်ခဲလၢာ်လီၤ. ခီပညီန့ၣ်န့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤအပူၤန့ၣ်န့ၣ် တၢ်လၢပကတိၤသ့ၣ်တဖၣ်န့ၣ် တဟဲထွဲထီၣ်တၢ်နာ်တၢ်ကတိၤဘၣ်. အိၣ်ဒၣ်ထဲတၢ်သးဒ့ဒီတၢ်ကိၢ်တၢ်ဂီၤ တၢ်အိၣ်မူလၢအခီပညီန့ၣ် အကလီၤဒၣ်အကလီၤဘျၢ အကခံးသ့ၣ်တဖၣ်လီၤ. အဃိသတးန့ၣ်ဒီး လၢတၢ်ကိၢ်တၢ်ဂီၤအပူၤန့ၣ် ယစံးပှၤကညီ မ့ၢ်ပှၤကတိၤကဘျံးကဘျၣ်တၢ်ခဲလၢာ်လီၤ. အခီပညီတဘျီဘျီန့ၣ် ပဘါထုကဖၣ်တၢ်ဒၣ်လဲာ်န့ၣ်န့ၣ် ပတၢ်နာ်အံၤန့ၣ်တထီၣ်ဘး, ပဘါထုကဖၣ်ကဘျံးကဘျၣ်တၢ်သ့ၣ်တဖၣ်အိၣ်ဝဲအဃိသတးန့ၣ်န့ၣ် ဒ်ပနာ်တၢ်အသိးန့ၣ် အဝဲန့ၣ်ပဘၣ်ဘါတၢ်လီၤ. ကစၢ်ယွၤမ့ၢ်ဘၣ်နသးအဃိသတးန့ၣ်ဒီး ကိးက့ၤ, မ့ၢ်တဘၣ်ကစၢ်ယွၤသး လၢတၢ်စူၢ်တၢ်နာ် လၢတၢ်ဂ့ၤတၢ်ဝါအဂီၢ်န့ၣ် ကစၢ်ယွၤဒုးမူထီၣ်က့ၤ ဒီးမၤဘျါက့ၤခဲအံၤ အဃိသတးန့ၣ် အဆၢဖိ 12 န့ၣ် စံးဝဲဒၣ် ယကဟ့ၣ်ကၣ်ယွၤ လၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. အဃိသတးန့ၣ် ပတၢ်အိၣ်မူန့ၣ်အိၣ်ဒၣ်ကစၢ်ယွၤစိာ်ထီၣ်ပှၤ, မၤဂ့ၤပှၤ, မၤဘျုးပှၤ, ဒုးအိၣ်မူပှၤ, ဟ့ၣ်ခွဲးဟ့ၣ်ယာ်ပှၤ, အခီပညီန့ၣ်န့ၣ် တုၤမုၢ်မဆါတနံၤပအိၣ်မူဘၣ်လၢညါ ပဆိကမိၣ်သးလၢ အနံၣ် 2000 ဒီးမ့ၢ်ဟီၣ်ခိၣ်ကကတၢၢ်ဧါ, အနံၣ် 2000 ဒီးမ့ၢ်ပကစၢ်သးဘိယ့ၣ်ၡူးခရံာ်ကဟဲက့ၤလီၤ, ဒီးပအိၣ်ဒီးအခီပညီန့ၣ်န့ၣ် တၢ်သူၣ်ဒ့ဒီ တၢ်သးဒ့ဒီ ဘၣ်ဆၣ်တၢ်ခဲလၢာ်န့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ဒီးခဲပတုၤလၢ 2022 နံၣ် ဒီးဆူမဲာ်ညါပကလဲၤဒံး ပတိာ်ပာ်လီၤပသးလၢပကလဲၤဆူ ဖုသၣ်ဘျုး ဖုသၣ်ဘျုးဒိးဘျၢထံအနံၣ် 200 အဝဲ 2028 နံၣ် ဒီးပတၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲဒၣ် အဝဲအံၤစ့ၢ်န့ၣ် ပကဟ့ၣ်ကၣ်က့ၤကစၢ်ယွၤ လၢအမၤဘျုးမၤဂ့ၤပှၤ လၢပတၢ်စူၢ်တၢ်နာ်အတၢ်နာ် အတၢ်မၤ အတၢ်တိာ်အတၢ်မၤ ဒီးအတၢ်သးဒူအတၢ်မၤ တၢ်အိၣ်ဖှိၣ်အတၢ် ပမ့ၢ်တနာ်အဃိသတးန့ၣ်ဒီး တၢ်အိၣ်ဖှိၣ် အခီပညီန့ၣ်န့ၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ပကျဲၤတဘူၣ်ဘၣ် ပမၤတဘူၣ်ဘၣ်. အဃိသတးန့ၣ်န့ၣ် ပနာ်တၢ်အဃိသတးန့ၣ်ဒီး ပဟ့ၣ်ဆၢက့ၤကစၢ်ယွၤ လၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. ယခံန့ၣ် တၢ်အုၣ်က့ၤခီၣ်က့ၤအလီခီဒီးကိးထီၣ်ယွၤအမံၤလီၤ. နကိးထီၣ်ယွၤအမံၤန့ၣ် ကဘၣ်မ့ၢ်ဒၣ် နကိးထီၣ်လၢနဒိးန့ၢ်ဘၣ်ယွၤအဘျုး ယွၤအတၢ်အုၣ်က့ၤခီၣ်က့ၤအလီခီလီၤ. တဘၣ်သးဒ့ဒီဒီးကိးထီၣ် နဒိးန့ၢ်ဘၣ် အခီပညီ နအိၣ်လၢယွၤအဘျုး ယွၤအတၢ်ဆိၣ်ဂ့ၤ ယွၤအတၢ်လၢတၢ်ပှဲၤ ယွၤအတၢ်ခံကညီၤ ယွၤအတၢ်အုၣ်က့ၤခီၣ်က့ၤအလီခီ ယခံန့ၣ် တၢ်အုၣ်က့ၤခီၣ်က့ၤအလီခီဒီးကိးထီၣ်ယွၤအမံၤလီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိၣ်တၢ် လၢပှၤဂီၢ်မုၢ်ခဲလၢာ်အမဲာ်ညါ ခဲကနံၣ်အံၤလီၤ. အဃိသတးန့ၣ်န့ၣ်ဒီး ပဘၣ်အိၣ်ဒီးတၢ်အၢၣ်လီၤလၢပှၤဂီၢ်မုၢ်အမဲာ်ညါ ပှၤတနီၤတဲဒၣ်လၢ ပမၤတၢ်အၢၣ်လီၤန့ၣ်န့ၣ် ခီပညီ ပမၤအံၤမ့ၢ်တထီၣ်ဘးအဃိသတးန့ၣ်န့ၣ်ဒီး ပကမၤလၢပှၤဂီၢ်မုၢ်အမဲာ်ညါန့ၣ် ကလီၤမဲာ်ဆှးအဃိသတး ပှၤတနီၤနီၤန့ၣ် တမၤတၢ်အၢၣ်လီၤ လၢပှၤဂီၢ်မုၢ်အမဲာ်ညါဘၣ်. ပကလဲၤတၢ်လၢ low profile လီၤ. ဖဲပမၤသ့ဖိဒီးပကမၤလီၤ. ဒီးပှၤတနီၤနီၤန့ၣ်န့ၣ်ဒီး အခီပညီန့ၣ် အဲၣ်ဒိးအၢၣ်လီၤတၢ် လံာ်ထါစံးထီၣ်ပတြၢၤတဲဒၣ်လၢ ယကအၢၣ်လီၤတၢ် အခီပညီ ပှၤဂီၢ်မုၢ် ယဆိၣ်တၢ် ယကအၢၣ်လီၤတၢ်လၢပှၤဂီၢ်မုၢ်မဲာ်ညါ ခဲကနံၣ်အံၤလီၤ. ယကမၤဘူၣ်တၢ်မနုၤလဲၣ်. အဃိသတးန့ၣ် အခဲအံၤန့ၣ်ဒီး ပမၤလိလံာ်စီဆှံဒီး အခီပညီန့ၣ် 2022 နံၣ် အဝဲ လါ December 31 သီန့ၣ် ပကမၤပတုၤလၢ အခီပညီ လံာ်ထါစံးထီၣ်ပတြၢၤ 199 အကတၢၢ်လီၤ. ဒီးပကလဲၤဆူလံာ်စီဆှံအသီတကတြူၢ်လီၤ. အဃိသတးန့ၣ်န့ၣ်ဒီး ပအိၣ်ဒီးတၢ်တိာ်ကျဲၤ တၢ်ဖံးတၢ်မၤဒီး ယနာ်လၢပဝဲလၢ အခီပညီ မၤလိကစၢ်ယွၤကလုၢ်ကထါန့ၣ်လီၤ. တမ့ၢ်လၢပမၤလိအီၤ ဒီးအခီပညီန့ၣ်န့ၣ်ဒီး ပတစံးလီၤပသးလၢ ပမ့ၢ်ပှၤအဖျဲး ပှၤအသ့ ပှၤအဘၣ်ဘၣ်. လၢပမၤလိအပူၤန့ၣ်ဒီး ကစၢ်ယွၤကသိၣ်လိပှၤ တၢ်လၢတၢ်ပှဲၤလီၤ. ပကနၢ်ပၢၢ်အီၤ တၢ်သူၣ်ဒ့ဒီသးဒ့ဒီ တၢ်သူၣ်တံၢ်တၢ်သးတံၢ်တၢ်တဘၣ်ပာ် နီတမံၤဒီး တၢ်ခဲတၢ်လၢအဃံယဲန့ၣ်န့ၣ် ပာ်တ့ၢ်ကွံာ်အီၤ အီၣ်ထဲအညၣ် အီၣ်ထဲအဘဲ ဒီးအဝဲန့ၣ်န့ၣ် ကကဲဘျုးကဲဖှိၣ်လၢပဂီၢ်လၢပတၢ်မၤလိ ကစၢ်ယွၤအကလုၢ်ကထါ အဝဲန့ၣ်မ့ၢ်ပတၢ်အၢၣ်လီၤ လၢပဝဲလၢပမၤလိသကိး Daily Chapter Bible Study န့ၣ်လီၤ. ပကမၤလီၤ ပကမၤဆူညါ ဒီးဆူမဲာ်ညါမ့ၢ်ဝံၤဒီးပဖိပလံၤန့ၣ် ဒူၣ်ဖိထၢဖိ စံးဒုးသဝီတၢ် ကဘၣ်ညီခွ့ ဘျါဆံခွ့စၢၣ်ဖိလံၤ ကယဲၢ်မ့ၢ်ပှၤလၢအနုာ်ပၢၢ်နၢ်ပၢၢ်ပှၤကညီကျိာ်န့ၣ်လီၤ. ခဲလၢာ်ခဲဆ့န့ၣ်န့ၣ် ပသးသမူတစိၤဒ်ဒီး ပကမၤလိဘၣ် လံာ်စီဆှံတဝီဝံၤတဝီ တဝီဝံၤတဝီ 10 ဝီမ့ၢ် သၢဝီမ့ၢ်ဂ့ၤဒီး ပကနၢ်ပၢၢ်ဘျဲးဘျဲးဘျီဘျီ လၢအခီပညီန့ၣ်န့ၣ် ပတၢ်အိၣ်မူလၢခံကတၢၢ်န့ၣ် ပကသးမံဘၣ်ပဝဲဒၣ် လၢလံာ်စီဆှံတဘ့ၣ်လၢကစၢ်ယွၤဟ့ၣ်လီၤပှၤဒီးနာ်လီၤပှၤ ဟ့ၣ်လီၤပှၤဝဲန့ၣ်န့ၣ် ဘၣ်လံ ကုၢ်လၢအဂ့ၤ, ကုၢ်လၢအဂ့ၤဧၢ, နမၤလိဖိ, နမၤလိတၢ်ဂ့ၤမးလီၤ. အဝဲဒီးပကနၢ်ဟူဘၣ်က့ၤ ကစၢ်ယွၤကတိၤတၢ်ဒီးပှၤအံၤန့ၣ်လီၤ. အဝဲအံၤန့ၣ်န့ၣ် ပကဟ့ၣ်ဆၢက့ၤ ပကဆိၣ်တၢ် ဒီးပကမၤဘူၣ် ဒီးပကမၤလိကစၢ် ဒီးပကစံးထီၣ်ပတြၢၤက့ၤ ကစၢ်ယွၤအံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ပတြၢၤကိးထီၣ်မၤဘူၣ်အါ ပှ့ၤဒိၣ်တၢ်သံယွၤမဲာ်ညါ အခီပညီန့ၣ်န့ၣ် အခီပညီန့ၣ်န့ၣ် ပကဘၣ်စံးထီၣ်ပတြၢၤ ပကဘၣ်ကိးထီၣ် ပကဘၣ်မၤဘူၣ် မၤဘူၣ်မၤတီၢ် အခီမၤဂ့ၤ မၤဘူၣ်မၤတီၢ်စံးန့ၣ် အိၣ်ဒၣ်မၤဂ့ၤ မၤဘျုး မၤဘျုးမၤဖှိၣ် အဝဲစံးန့ၣ်လီၤ. မၤဘူၣ်အါ ပှ့ၤဒိၣ်တၢ်သံ နမ့ၢ်အိၣ်မူလၢတၢ်သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်အပူၤန့ၣ် အဝဲန့ၣ်န့ၣ် ပှၤတီပှၤလိၤအတၢ်သံန့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢယွၤအမဲာ်ညါလီၤ. ပှၤစီပှၤဆှံတဖၣ်သံန့ၣ် အဝဲန့ၣ်အဆၢဖိ 15 ပ လၢ 19 လီၤ. အဆၢဖိ 15, 19 န့ၣ်စံးဝဲဒၣ်, အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါလီၤ. ယဲဒၣ်အံၤ ယမ့ၢ်နခ့နပှၤနီၢ်နီၢ်ယွၤဧၢ, ယမ့ၢ်နခ့နပှၤ နခ့နပှၤပိာ်မုၣ်အဖိခွါ, နဃ့ၢ်လီၤပျံၤစၢဃာ်ယၤလံ. အခီပညီန့ၣ် ကစၢ်ယွၤမၤပူၤမၤဖျဲးပှၤလၢကယဲၢ်မ့ၢ်တၢ်ဒဲးဘး ဒီးတၢ်အၢတၢ်သီ တၢ်ခံးတၢ်နၤ တၢ်သူၣ်က့ၣ်သးကါ တၢ်ပာ်ထီၣ်ထီသး တၢ်စၢဃာ်ပှၤဂၤအဒံၣ်ကမၣ်ယဲန့ၣ်န့ၣ် အခဲပတုၤလၢနံၣ်ကတၢၢ်လါကတၢၢ်ပျံၤအတၢ်စၢဃာ်ယဲန့ၣ်န့ၣ် ပကပာ်တ့ၢ်ကွံာ်ခဲလၢာ်ခဲဆ့နီၤ, ကစၢ်ယွၤဃ့ၢ်လီၤကွံာ်န့ၢ်ပှၤခဲလၢာ်ခဲဆ့. ယဲဒၣ်အံၤ ယမ့ၢ်နခ့နပှၤနီၢ်နီၢ်ယွၤဧၢ, ယမ့ၢ်နခ့နပှၤ နခ့နပှၤပိာ်မုၣ်အဖိခွါ နဃ့ၢ်လီၤပျံၤစၢဃာ်ယၤလံ. အဆၢဖိ 17 န့ၣ် ယကလုၢ်နၤလၢတၢ်လုၢ်စံးထီၣ်ပတြၢၤ ယကကိးထီၣ်ယွၤအမံၤလီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိၣ်တၢ်လၢပှၤဂီၢ်မုၢ်အမဲာ်ညါခဲကနံၣ်အံၤ လၢယွၤအဟံၣ်အဂၢၢ်ပူၤလၢနသးကံၢ်ပူၤ ယရူၤၡလ့ၣ်ဧၢ. အဃိသတးန့ၣ်ဒီး ပဆိၣ်တၢ် အဝဲပအၢၣ်လီၤတၢ်လၢကစၢ်ယွၤအမဲာ်ညါ, ပအၢၣ်လီၤတၢ်လၢပှၤဂီၢ်မုၢ်အမဲာ်ညါ, ပအၢၣ်လီၤတၢ်လၢတၢ်လုၢ်ဟံၣ်အမဲာ်ညါ, ပအၢၣ်လီၤတၢ်လၢဝ့ၢ်ယရူၤၡလ့ၣ်, ဝ့ၢ်စီဆှံအမဲာ်ညါအံၤန့ၣ်လီၤ. အဃိသတးန့ၣ်ဒီး ပကဟ့ၣ်ဆၢက့ၤတၢ်, ယကမၤဘူၣ်က့ၤယဆိၣ်တၢ်, ဒီးဖဲစ့ၢ်ကီးန့ၣ် ယဆိၣ်တၢ်လၢပှၤဂီၢ်မုၢ်အမဲာ်ညါခဲကနံၣ်အံၤလီၤ. အဝဲစံးထီၣ်ပတြၢၤယွၤတက့ၢ်. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး လၢအဆှၢပှၤဆိၣ်ဂ့ၤပှၤအဃိအံၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပတၢ်အိၣ်မူဒီတစိၤ မ့ၢ်ဒၣ်ကစၢ်ယွၤအတၢ်မၤဂ့ၤမၤဘျုးပှၤလီၤ. ပှၤကညီကူၣ်ထီၣ်တၢ်အၢတၢ်သီထီဒါပှၤ, ဘၣ်ဆၣ်က့န့ၣ်ဒီး နဘျုးနဖှိၣ်အိၣ်လၢပှဲၤထူးထီၣ်လၢပဂီၢ်လီၤ. မုၢ်မဆါတနံၤအံၤ ပဘၣ်လဲၤခီဖျိတၢ်အၢတၢ်သီတၢ်ခံးတၢ်နၤအပူၤန့ၣ်ဒီး ခရံာ်အပျဲၢ်အတၢ်သးခု လုၢ်ဘၢပှၤ ဟ့ၣ်ဂံၢ်ဟ့ၣ်ဘါပှၤ ဆီၣ်ထီၣ်ပှၤဒီး ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ လၢယွၤအဂံၢ်ဘါသ့ဝဲန့ၢ်ဝဲထီၣ်ဘးဝဲကဲဝဲ ပူၤဒုၣ်ပူၤဒါဝဲအဃိသတးဒီး ပစံးဘျုးနၤအသိးန့ၣ် ကစၢ်ယွၤဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ, ဒီးပကလဲၤပတုၤလၢနံၣ်ကတၢၢ်လါကတၢၢ် အိၣ်ဒီးခရံာ်အပျဲၢ်အတၢ်ဆိၣ်ဂ့ၤဆိၣ်ဝါ, ပဝဲဒူၣ်ဖိထၢဖိဟံၣ်ဖိဃီ ပှၤကလုာ်ပှၤကညီထံလီၢ်ကီၢ်ပူၤ ထံဆၢကီၢ်ဆၢထံဂုၤကီၢ်ဂၤ, ဒီးပှၤကလုာ်ကိးကလုာ်ဒဲးလၢထံတဘ့ၣ်ကီၢ်တဘ့ၣ်ဒီးဟီၣ်ခိၣ်ချၢပှၤကလုာ်ခဲလၢာ် ကပူၤဖျဲးလၢတၢ်အၢတၢ်သီအပျံၤတၢ်စၢဃာ်ခဲလၢာ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိၤ